တၢ်အိၣ်ဖှိၣ်ဒ်ဝဲအါမးလၢ အဝဲသ့ၣ်စိာ်မူစိာ်ဂဲၤဝဲဒၣ် တၢ်ဘူၣ်တၢ်ဘါ, တၢ်နၢ်ဟူဘၣ်ထူၣ်စုယွၤကထါလၢ Zoom, ဒီးပမၤန့ၢ်ဘၣ်စ့ၢ်ကီးတံၤသကိးသရၣ်သမူလၢလုၢ်ဒိၣ်ပှ့ၤဒိၣ်တၢ်ကစီၣ်လၢပတနၢ်ဟူဘၣ်သ့ၣ်တဖၣ်အိၣ်ဝဲဒၣ်မး. ယအိၣ်ဒီးယဆိကမိၣ်ပတၢ်အိၣ်ဖှိၣ်အံၤ ပမ့ၢ်အိၣ်ဒ်အံၤဒီးအိၣ်မံခ့မံသပ့ၤ, အိၣ်မံခ့မံသပ့ၤအဃိဒီး ပလီၤထွံလီၤယွၤ, ပထံၣ်လိာ်သးတနွံတဘျီပတၢ်ဆၢကတီၢ်စှၤ ယဆိကမိၣ် မုၢ်သၢနံၤဟါ ကိးနွံဒဲး ဖဲပခုလီၤဂာ်လၢ ခီပညီန့ၣ် တတုၤလၢ snow လီၤ တၢ်ချံၣ်ဒံးဘၣ်အခါန့ၣ် ပတဲသကိးသးမဟါက ပှၤလၢသူၣ်ဆူၣ်သးဂဲၤ, ယဲန့ၣ် ယကွၢ်တၢ်အိၣ်ဖှိၣ် ယကွၢ်လၢတၢ်အဲၣ်တၢ်ကွံလီၤ. ယတမၢဆူၣ်ဘၣ်ယၤနီတဂၤဘၣ်. ပှၤလၢသူၣ်မ့ၢ်အိၣ်သးမ့ၢ်အိၣ်န့ၣ် မုၢ်သၢနံၤဟါ 6 နၣ်ရံၣ် ပကအိၣ်ဒီးတၢ်ထုကဖၣ်အတၢ်ဘါလီၤ. ဒီးတကတီၢ်ဃီကပိာ်ထွဲထီၣ်အခံလၢတၢ်ဖးလိသကိးလံာ်ဒိသန့ၤသ့ၣ်တဖၣ်လီၤ. ကစၢ်ကလုၢ်ကထါန့ၣ် ပဖးသ့ ဖးဒီးပကစၢ်, ဒီးလံာ်ဒိသန့ၤစ့ၢ်ကီး လၢဘၣ်တၢ်ကွဲးအီၤလၢပှၤကူၣ်ဘၣ်ကူၣ်သ့မ့ၢ်ဂ့ၤ, ပကတဲလၢပယီၤဖိတဲပဟူသုတၢ်မးလီၤ. ဆိကမိၣ်ယအဲၣ်ဒိးမၤလိဆိလံာ်ဘၣ်ဃးဒီးတၢ်ဆံဆဲၣ်ပူလၢ ပဆါအီၤသ့ၣ်တဖၣ်မ့ၢ်ဂ့ၤ, ပပှ့ၤအီၤသ့ၣ်တဖၣ်မ့ၢ်ဂ့ၤ, ပဟ့ၣ်ကလီသ့ၣ်တဖၣ်မ့ၢ်ဂ့ၤ, ပကဖးသကိးမး ပှၤလၢချၢ, ဒီးတၢ်ဖးလိသကိးလံာ်ဒ်အံၤန့ၣ် တအိၣ်ဒီးတၢ်သိၣ်တၢ်သီတၢ်ဘျီနီတမံၤဘၣ်. သုမ့ၢ်အိၣ်လၢတၢ်မၤလီၢ်ဒၣ်လဲာ် တၢ်မၤလီၢ်တနီၤပဖးလံာ်သ့မး, ကနၣ်တၢ်သ့ သုနုာ်လီၤကနၣ်, အဝဲန့ၣ် ပှၤလၢတချုးဘၣ်သ့ၣ်တဖၣ်အဂီၢ်, ဒီးတၢ်အိၣ်ဖှိၣ်မိၢ်ပၢ်သ့ၣ်တဖၣ်န့ၣ် ယကွဲမုာ်လၢသုမ့ၢ်ချုးန့ၣ် သုကနုာ်လီၤ. ပနီၢ်နီၢ်န့ၣ် နွံဖးဖီတၢ်ဘါဒ်န့ၣ် ပသးဝံၣ် တၢ်သးဝံၣ်တယုၢ်လၢတၢ်ထုကဖၣ်ဒုးမူယၤ, နာ်က့ပဘၣ်ထီၣ်ဒီး Soprano alto ပမၤလၢ Zoom ဝဲစ့ၢ်တက့ၢ်. ယဆိကမိၣ်ဒီး မနၤက့ၤယဆိကမိၣ် ပမ့ၢ်သးဝံၣ်သကိးထါအသီ 19 ယၤ တၢ်ထုကဖၣ်အဆၢကတီၢ်န့ၣ် ပဆှၢအီၤတဂၤဘျီဂၤဘျီ ပဆှၢအီၤသ့မးလီၤ. အဝဲန့ၣ်မ့ၢ်ဒၣ် ယတၢ်ဘိးဘၣ်သ့ၣ်ညါလီၤ. Zoom အ link န့ၣ် ယဆှၢလီၤန့ၢ်သု ဖဲမဟါက group chat န့ၣ် ပအိၣ်ဖဲန့ၣ်လီၤ. တဘျီဂ့ၤတဘျီဂ့ၤ သုမ့ၢ်နုာ်လီၤကွၢ် တၢ်ဆၢကတီၢ်ဝဲန့ၣ်န့ၣ် သုနုာ်လီၤန့ၢ်ထီဘိလီၤ. ဒ်န့ၣ်အသိးလီၤ ပတၢ်အိၣ်ဖှိၣ်တၢ်သူၣ်ဝံၣ်သးဆၢ, ပကၠီသကိး ပသူၣ်ဝံၣ်သးဆၢသကိး ပမၤလိသကိးမုာ်ဒိၣ်မးလီၤ. ယဲန့ၣ် ယတအဲၣ်ဒိး judge ပှၤညီဘၣ်. သနာ်က့န့ၣ် ယအဲၣ်ဒိးဟ့ၣ်ဂံၢ်ဟ့ၣ်ဘါတၢ်အိၣ်ဖှိၣ်ဖိသ့ၣ်တဖၣ်, အဝဲ သုတဘၣ်ပာ်သုသးလၢယၤအံၤ သရၣ်ဘၣ်ကိးယၤမး ယဘၣ်ဟဲလီၤ. ပကဲထီၣ်ပှၤခရံာ်ဖိလံ, သရၣ်ဘၣ်ကိးကိးနွံဒဲးန့ၣ် ဆိကမိၣ်ဝဲတၢ်န့ၣ်တမ့ၢ်အလီၢ်လၢၤ. မ့ၢ်ချုးမး ပှၤတနီၤဘၣ်ဖံးဘၣ်မၤ, သုမ့ၢ်ချုးဒီးဟဲက့ၤ. ယဖးဘၣ်တၢ်ကွဲးဖိတတီၤဘၣ်ဃးဒီး အဝဲ Margaret William, အဝဲမ့ၢ်ပိာ်မုၣ်လၢသးဝံၣ်တၢ်တဂၤ, ဖဲအဝဲဒၢးဝဲဒၣ်ကဘီ Stella, ကဘီဖးဒိၣ်ဒီတဘ့ၣ်ညါဒ်သိးလၢ Titanic style, ဒီးပှၤကွဲးဒၣ်တဲဝဲဒၣ်လၢကဘီအံၤန့ၣ်န့ၣ် ဘၣ်တဲာ်ဒီး လီၤဘျၢဝဲဒၣ်န့ၣ်လီၤ. ဖဲန့ၣ်န့ၣ် ပှၤမၤပူၤဖျဲးဒၣ်ပှၤပိာ်မုၣ် 12 ဂၤ, ဒီးပှၤဂုာ်ကျဲးစၢးပှၤသွီနုာ်ဝဲဒၣ်ပှၤပိာ်မုၣ်ဖိ 12 ဂၤလၢချံမူတဘ့ၣ်န့ၣ်အပူၤန့ၣ်, ဘၣ်ဆၣ်ပှၤကွဲးဒၣ်တဲဝဲဒၣ်လၢချံမူတဘ့ၣ်အပူၤန့ၣ် ပှၤလၢကနီၢ်ကဘီတအိၣ်ဘၣ်, နီၣ်ဝၢ်စ့ၢ်ကီးတအိၣ်ဘၣ်. ဒီးချံမူဖိတဘ့ၣ်အံၤန့ၣ် ဘၣ်ကွၢ်ဆၢၣ်မဲာ်ဒီးကလံၤမုၢ်လၢပီဒီး အဝဲလီၤထွံပီၤ အဝဲဒၣ် ယွၤပိာ်ထံအခံလီၤ. ဘၣ်ဆၣ်သနာ်က့လၢပှၤကျါအံၤန့ၣ် ပှၤသးဝံၣ်တၢ်မံၤဟူသၣ်ဖျါ Margaret William ဒီတနၤညါ လၢတၢ်ဘၣ်ကွၢ်ဆၢၣ်မဲာ်ဒီးတၢ်ပျံၤတၢ်ဖုးအပူၤန့ၣ် အဝဲသးဝံၣ်တၢ် တယုၢ်ဝံၤတယုၢ်, တယုၢ်ဝံၤတယုၢ်, ဒီးတုၤလၢမုၢ်ဘူးစ့ဝါထီၣ်န့ၣ် rescue team ပှၤဟဲမၤပူၤဖျဲးတၢ်သ့ၣ်တဖၣ်ဟးလူၤဃုပှၤကညီဆၢကတီၢ်န့ၣ် ပှၤတထံၣ်လိာ်ဘၣ်သးဒံးဘၣ်. နာ်က့ခီဖျိလၢပှၤနၢ်ဟူဝဲဒၣ် Margaret William အတၢ်သးဝံၣ်အသီအဃိဒီး ပှၤလဲၤမၤပူၤဖျဲးက့ၤအီၤန့ၣ်လီၤ. ဒ်န့ၣ်အသိးလီၤ. မ့ၢ်ချုး ဟဲသးဝံၣ်လၢ တတဲဘၣ် လၢအပူၤကွံာ်ပတၢ်အိၣ်ဖှိၣ်န့ၣ် ထူဘီလိၣ်တပှၢ်, ပှၤသးပှၢ်ပှၤသးစၢ်, တနီၤနီၤန့ၣ် ယလဲၤကွၢ် မ့ၢ်တဟဲဘါယွၤဘၣ်, လဲၤအိၣ်ခိးဝဲယၤလၢဘီလိကျီန့ၣ်, ယတဲဒီးတမ့ၢ်ယတဲဆီဝဲယၤနီၤ, သနာ်က့န့ၣ် ယက့ၤကွၢ်က့ၤ evaluate န့ၣ် ဘီလိကစၢ်လၢအမဲာ်ထံလီၤဧါ အဃိဒီးအဝဲန့ၣ်မ့ၢ်စ့ၢ်ကီး တၢ်သးဝံၣ်စံးထီၣ်ပတြၢၤကစၢ်ယွၤလၢပဟံၣ်ဖိဃီဖိအဂီၢ်လီၤ. ပမ့ၢ်မၤတၢ်လၢပဂီၢ်လီၤ, ပမ့ၢ်တမၤဘၣ်တၢ်လၢပဂီၢ်လီၤ. အဃိဒီးမ့ၢ်ချုးမ့ၢ်ချုးဒီးဂၤဘျီဂၤဘျီ, ဟဲဆှၢဒံဟဲဆှၢဖိသူၣ်ဝံၣ်သးဆၢနၤတဘျီယၤတဘျီ, အဝဲန့ၣ်မ့ၢ်စ့ၢ်ကီးယတၢ်ဟ့ၣ်တခူထီၣ်န့ၣ်လီၤ. တနံၤညါအံၤန့ၣ် အဲၣ်ဒိးဟ့ၣ်ဂံၢ်ဟ့ၣ်ဘါသကိးကဒီးကစၢ်ယွၤကလုၢ်ကထါလီၤ. ကိးနံၤဒဲးန့ၣ် ပမၤလိဝဲဒၣ် ပဝံဖိ, ပဝံဖိန့ၣ် minor prophet, ပမၤလိအဘူးကဝံၤလံ, အိၣ်တီၢ်ဝဲဒၣ် လွံၢ်ကတြူၢ်မးနီၤ, အိၣ်တီၢ်ဝဲဒၣ်လွံၢ်ဘ့ၣ်အဃိသတးဒီး ယနာ်လၢ လါ September လၢာ်န့ၣ် ပတၢ်ကဝံၤလီၤ. ဘၣ်ဆၣ်သနာ်က့တနွံညါအံၤန့ၣ်န့ၣ် လၢဝံဖိအလီၢ်န့ၣ် ပအဲၣ်ဒိးမၤလိသကိးဒီး ကစၢ်ယွၤကလုၢ်ကထါ, ပအဲၣ်ဒိးမၤလိသကိးဒီးကစၢ်ယွၤကလုၢ်ကထါ ဘၣ်ဃးတၢ်ဂ့ၢ်မိၢ်ပှၢ်စံးဘၣ်ပှၤမူဒါ တုၤလၢပကဲထီၣ် ပှၤစူၢ်က့ၤနာ်က့ၤတၢ်တဂၤအံၤန့ၣ် ပအိၣ်ဒီးပမူပဒါလီၤ. ပအိၣ်ဒီးပမူပဒါ တမ့ၢ်လၢတၢ်မၢဆူၣ်ဘၣ်. တၢ်လၢနမ့ၢ်လဲၤလၢသုး တၢ်ပၢတၢ်ပြးလီၢ်န့ၣ် ပှၤအိၣ်ဒီးပှၤမူဒါကိးဂၤဒဲး, တမ့ၢ်လၢပအိၣ်မံခ့မံသပ့ၤ ပအိၣ်ဒ်န့ၣ်တသ့လီၤ. ပကဲထီၣ်ပှၤစူၢ်က့ၤနာ်က့ၤတၢ်တဂၤဒ်န့ၣ် ပဘၣ်အိၣ်မူဒါလီၤ. အဝဲ တၢ်အိၣ်ဖှိၣ်သရၣ်အိၣ်ဒီးအမူဒါ, တုၤလီၤလၢတၢ်အိၣ်ဖှိၣ်ဖိစံးကတၢၢ်တဂၤ ပအိၣ်ဒီးပမူဒါ. မဟါကခံသီသၢသီန့ၣ် ယလဲၤပာ်လီၤပမုၢ်ဂၤတဂၤ လၢ Saint Paul န့ၣ် ယမံဘၣ် 2 နၣ်ရံၣ်လီၤ. ယဟဲက့ၤစ့ၢ်ကီး ယမံ 2 နၣ်ရံၣ်လီၤ. အဝဲန့ၣ်မ့ၢ်ဒၣ် မူဒါဖးဒိၣ်, နမ့ၢ်ဆိကမိၣ်လၢမုာ်တမုာ်ဝဲလဲၣ်, နအိၣ်လၢနဟံၣ်နမံ နမဲာ်ချံကဖိကဖိမုာ်ဝဲ, ပနီၣ်သိလ့ၣ်ပတူၢ်ဆါသး ပဟဲက့ၤမူဝါ, ဘၣ်တဘျီလဲၤဟီသရၣ်စုတနီၤခီတနီၤ လဲၤတုၤတၢ် တမံဘၣ်ဂ့ၤဘၣ်. အဝဲန့ၣ်မ့ၢ် ပသ့ၣ်နီၣ်ထီၣ်က့ၤဝဲဒၣ်မူဒါ, တနံၤညါအံၤန့ၣ် ပအိၣ်မူအိၣ်ဒါလၢ တၢ်ဂ့ၢ်သၢမံၤလၢပကမၤလိသကိး, တၢတမံၤန့ၣ်န့ၣ် ပအိၣ်ဒီးမူဒါလၢပကဘၣ်စံၣ်တဲၤတဲလီၤခရံာ်အဂ့ၢ်လီၤ. ဂ့ၤကတၢၢ်လီၤ. အဝဲ ယဲဒၣ်မဟါဂၤဒီး ပထံၣ်လီၤဒၣ်သရၣ်ဒိၣ်တဖၣ်န့ၣ်တဲနံၤလၢ တဲဝဲဒၣ်ပကဲသရၣ်လၢ ပမ့ၢ်ထံၣ်လိာ်သး ပတဲထဲတြီၤဂ့ၤလီၤ, ပကပှ့ၤတြီၤဒ်အံၤဒ်အံၤ တဲဝဲဒၣ် လၢညၣ်ကစၢ်တဖၣ်ဒီးထံၣ်လိာ်သးဒီးတဲထဲညၣ်အဂ့ၢ်လီၤ. တကြၢးညါန့ၣ် ယကနၣ်လၢဘၣ်, မ့မ့ၢ်လၢ နိုင်ငံရေး တဖၣ်ဒီးထံၣ်လိာ်သးန့ၣ် ဘၣ်မ့ၢ်ခးဖဲန့ၣ် ဒုးဖဲန့ၣ် ထဲ နိုင်ငံရေး လီၤ. ဘၣ်ဆၣ်သနာ်က့တနံၤညါန့ၣ် ပဝဲဒၣ်လၢအမ့ၢ်ခရံာ်ဖိလံၤပျဲၢ်ဘီၣ်သ့ၣ်တဖၣ်အံၤန့ၣ် တၢ်အခိၣ်သ့ၣ်န့ၣ် မ့ၢ်ဝဲဒၣ် ပမူပဒါလၢပကဘၣ်စံၣ်တဲၤတဲလီၤပကစၢ်ယ့ၣ်ၡူးခရံာ်အဂ့ၢ်လီၤ. ဖျါဝဲဒၣ်ဖဲလံာ်မးသဲအဆၢဒိၣ် 28 အဆၢဖိ 19 န့ၣ်, မၤသးဒ်န့ၣ်ဒီး လဲၤဒုးကဲထီၣ်ပှၤကလုာ်တဖၣ်ခဲလၢာ်လၢယပျဲၢ်ယဘီၣ်တက့ၢ်. ဒီးဘျၢအီၤလၢပၢ်, ဒီးဖိခွါ, ဒီးသးစီဆှံအမံၤအပူၤတက့ၢ်. ဒီးသိၣ်လိသီလိအီၤ, ဒ်သိးအကတိၢ်န့ၢ်ကယဲၢ်တၢ်လၢယမၤလိာ်တ့ၢ်သုခဲလၢာ်တက့ၢ်. ဒီးကွၢ်ကွၢ်, ယအိၣ်ဒီးသုကိးမုၢ်နံၤမုၢ်နၤဒဲးတုၤတၢ်အစိၤကတၢၢ်လီၤ. ပှၤကွဲးတၢ်ဘၣ်ဃးဒီး Nicholas ကွဲးတၢ်လၢ 1700 ဒီး 1760, တၢ်ကွဲးတဲဝဲဒၣ်ဒ် These wounds were meant to purchase me. ပကစၢ်ယ့ၣ်ၡူးခရံာ်အတၢ်ပူၤလီၢ် လၢအဖံးအညၣ်ဘၣ်လီၤကလဲလၢပဂီၢ်သ့ၣ်တဖၣ်န့ၣ် ဒ်သိးကပှ့ၤက့ၤပှၤအဂီၢ်လီၤ. ဒ်န့ၣ်အသိးလီၤ. These drops of blood were shed to obtain me. အသွံၣ်စီဆှံလၢအဘၣ်ယွၤလီၤအံၤန့ၣ် ဒ်သိးပကကဲထီၣ်ဘၣ်က့ၤအတၢ်အဂီၢ်, ပှ့ၤက့ၤပှၤလၢအသွံၣ်စီဆှံစ့ၢ်ကီးလီၤ. I am not my own today. အခဲအံၤန့ၣ် ပတမ့ၢ်ပတၢ်ဒၣ်ဝဲဘၣ်. ပကဲထီၣ်ကစၢ်ယ့ၣ်ၡူးခရံာ်အဖိအလံၤ, ပှၤခရံာ်ဖိမး ပကိးဘၣ်. အဃိဒီးပအိၣ်ဒီးပမူပဒါဖးဒိၣ်လီၤ. I belong to another. We belong to one another. ပအိၣ်မူအိၣ်ဒါ ပဘၣ်ထွဲလိာ်ပသးတဂၤဘၣ်တဂၤ. I have been bought with a price. ကစၢ်ယ့ၣ်ၡူးခရံာ်ပှ့ၤက့ၤပှၤလၢအသွံၣ်စီဆှံန့ၣ် ပှၤဟီၣ်ခိၣ်ဖိပှ့ၤတန့ၢ်ဘၣ်. တမ့ၢ်တၢ်ပှ့ၤက့ၤလၢထူလၢစ့ဘၣ်. မ့ၢ်ဃိလဲၣ်, လၢပမိၢ်ဒိၣ်ပၢ်ဒိၣ်အစိၤလံၤလံၤန့ၣ် ခီဖျိလၢအဝဲသ့ၣ်တဒိကနၣ်ကစၢ်ယွၤကလုၢ်အဃိသတးဒီး မၤတၢ်ဒဲးဘး, လီၤလၢပှၤန့ၣ် ပကဲထီၣ်ပှၤတၢ်ဒဲးဘးဖိ, ပကိးဂၤဒဲးလီၤ ပကဲပှၤတၢ်ဒဲးဘးဖိ, ပှၤခဲလၢာ်မၤတၢ်ဒဲးဘးဒီးတချုးန့ၢ်ဘၣ်ယွၤအလၤကပီၤဘၣ်. ဘၣ်ဆၣ်သနာ်က့န့ၣ် ပကစၢ်ယ့ၣ်ၡူးခရံာ်ပှ့ၤက့ၤပှၤ ဒီးလၢသွံၣ်စီဆှံ ခီဖျိဒ်သိးပကထူၣ်ဖျဲးထီၣ်က့ၤလၢကုၢ်လၢအမ့ၢ်ဝဲတၢ်ဒဲးဘးအလီၢ်အံၤန့ၣ်လီၤ. သနာ်က့တနံၤညါအံၤန့ၣ် တၢ်ဂ့ၢ်မိၢ်ပှၢ်တဲပှၤမူဒါ, ပအိၣ်ဒီးပမူပဒါလၢပကဘၣ်စံၣ်တဲၤတဲလီၤပကစၢ်ယ့ၣ်ၡူးခရံာ်အဂ့ၢ်လီၤ. တၢ် quotation ခံဘီတဘီလၢခၢၣ်သးတဘီတဲဝဲဒၣ် There can be no Christianity without community. တၢ်ကရၢကရိပပှၤတဝၢမ့ၢ်တအိၣ်ဘၣ်န့ၣ် တၢ်အိၣ်ဖှိၣ်အိၣ်သ့ဝဲလဲၣ်. တၢ်အိၣ်ဖှိၣ်နကအိၣ်သရၣ်တဂၤ ဒီးတၢ်အိၣ်ဖှိၣ်သးပှၢ်ခံဂၤ နဘၣ်ယီၤမုၢ်ဂၤ တပျီၢ်ဘၣ်, တပျီၢ်ဘၣ်. အဃိသတးဒီး ခီဖျိလၢပအိၣ်ဒီးပပှၤတဝၢ ပတၢ်ဘၣ်ထွဲလိာ်သးတဒူၣ်တဒူၣ်အဃိသတးဒီး ကဲထီၣ်ဝဲဒၣ်တၢ်အိၣ်ဖှိၣ်တဖုတဖုန့ၣ်လီၤ. ပှၤလၢတမၤန့ၢ်ဘၣ်ဒံးတၢ်သးခုကစီၣ်, Every heart with Christian is a missionary. Every heart without Christ is a mission field. ပှၤလၢတဒိးန့ၢ်ဘၣ်ဒံးတၢ်သးခုကစီၣ် တတူၢ်လိာ်ဒံးကစၢ်ယ့ၣ်ၡူးခရံာ်သ့ၣ်တဖၣ်န့ၣ် အဝဲန့ၣ်န့ၣ် ပဘၣ်မၤတၢ်သးခုကစီၣ် လီၤဟိလီၤ, အဝဲသ့ၣ်တၢ်လီၢ်လီၤဟိနၤ, ဒီးပဘၣ်မၤတၢ်သးခုကစီၣ်, မ့မ့ၢ်ပှၤလၢအတူၢ်လိာ်လံကစၢ်ခရံာ်သ့ၣ်တဖၣ်န့ၣ်န့ၣ် ကဲထီၣ်ဝဲဒၣ်တၢ်သးခုကစီၣ်အပျီမုၢ်ဃါန့ၣ်လီၤ. အဝဲဒၣ်မုာ်ဒိၣ်မး, အဃိဒီးနၤဒီးယၤတနံၤညါအံၤန့ၣ် ပအိၣ်ဒီးမူဒါဖးဒိၣ် လၢပကဘၣ်မၤတၢ်သးခုကစီၣ် ပကဘၣ်စံၣ်တဲၤတဲလီၤပကစၢ်ယ့ၣ်ၡူးခရံာ်အဂ့ၢ်အကျိၤ လၢပှၤလၢတတူၢ်လိာ်ဒံးအီၤသ့ၣ်တဖၣ်န့ၣ်လီၤ. လံာ် ခံတံၤမသ့း အဆၢဒိၣ် 1 အဆၢဖိ 12 န့ၣ် တဲဝဲဒၣ်ဒ်အံၤ, မၤသးဒ်န့ၣ်ဒီး ယဘၣ်တၢ်နးတၢ်ဖှီၣ်တဖၣ်အံၤလီၤ. ဘၣ်ဆၣ်ဒီးယမဲာ်တဆှးဘၣ်. အဂ့ၢ်ဒ်အံၤ, ယစူၢ်က့ၤနာ်က့ၤမတၤန့ၣ်ယသ့ၣ်ညါ, ဒီးယနာ်လၢအကပၢၤတၢ်လၢယပာ်လၢအစုပူၤသ့ဝဲတုၤမုၢ်တနံၤန့ၣ်လီၤ. တၢ်ကတိၤအဂ့ၤဘၣ်လၢနနၢ်ဟူလၢယၤအံၤအဂ့ၢ်, မိၢ်ပှၢ်န့ၣ် ဟံးဃာ်အီၤလၢတၢ်နာ်ဒီးတၢ်အဲၣ်တၢ်ကွံလၢယ့ၣ်ၡူးခရံာ်အပူၤတက့ၢ်. ပမၤတၢ်သးခုကစီၣ်ဒီး တၢ်တဘျီဘျီတၢ်မုာ်အလီၢ်, တဘျီဘျီလၢတၢ်ဖှီၣ်အလီၢ်လီၤ. တနွံတနွံထဲပကဘၣ်ဟဲဘါယွၤအံၤန့ၣ် ပဘၣ်ဂုာ်လီၤပှၤလီၤ. ပဘၣ်ဂုာ်လီၤပှၤလီၤ. ယသ့ၣ်နီၣ်တဘျီဖဲ ပလဲၤလၢ Radical Love အတၢ်ဟူးတၢ်န့ၣ် သုဝဲဒၣ် တဘျီဘျီသုတသ့ၣ်ညါအီၤ, ယတဲသကိးတၢ်ဒီးဖံ Ruth အဝဲတဲယၤ အဝဲဟ့ၣ်ယၤတၢ်ဆၢကတီၢ် တၢ်ဆၢကဆၢဝဲတစဲးဖိလီၤ. အဝဲ ကိၤလၤဝါန့ၣ် အဝဲတၢ်ပာ်ကဲအိၣ်မးလီၤ. အဝဲတဲ Please let me go, တဲဝဲ You understand as pastor, တဲ နကဲသရၣ် နကဲဝဲတၢ်အိၣ်ဖှိၣ်သရၣ်န့ၣ် နနၢ်ပၢၢ်လီၤ. ဘၣ်မနုၤအဃိလဲၣ် သးကဘၣ်သိၣ်လိတၢ်အဃိန့ၣ် တချုးလၢသးသိၣ်လိတၢ်ဒံးဘၣ်န့ၣ် သးဘၣ်အိၣ်ဘှံးအိၣ်ဂီၢ် သးဘၣ်ပာ်လီၤသးလၢတၢ်လံၤတၢ်လဲၢ်သ့ၣ်တဖၣ်အံၤမး. အဃိဒီးပကဲသရၣ်န့ၣ် တဘျီဃီ ပဘၣ်အိၣ်ကတီၤသး လၢတၢ်ကွၢ်လံာ်ကွၢ်လဲၢ် ဒီးပဘၣ်ကတီၤသးလၢပတၢ်ဆၢကတီၢ်, အဃိဒီး ပဘၣ်မၤတၢ်သးခုကစီၣ်, ပဘၣ်မၤသကိးတၢ်သးခုကစီၣ်န့ၣ်လီၤ. တဘျီဘျီဒီး မံဘၣ်အီၣ်ဘၣ်ကးနၤ, တဘျီဘျီဒီး တအီၣ်ဘၣ်ယံၤဘၣ်. ပဟးလၢ တၢ်အိၣ်ဖှိၣ်လၢပှၤလၢကီၢ်တၢ်အိၣ်ဖှိၣ်နၤန့ၣ် ပအီၣ်ဖီနၤအီၣ်ဖီတန့ၣ်လီၤ. မံတန့ၢ်အီၤဒီးဘၣ်မံ, နလဲၤတၢ်ကိၢ် 100 ဝၤဒီး ပှၤတအိးထီၣ်အဲၣ်ဝဲ နကမဲထီၣ်ယံၤလီၤ. နကမံလၢတၢ်ပီပူၤ နဆိကမိၣ်တဘၣ်ယံၤဘၣ်ဒီးန့ၣ်, အဃိဒီး တၢ်သးခုကစီၣ်တၢ်ဖံးတၢ်မၤ ပအိၣ်မူအိၣ်ဒါကိးဂၤဒဲးလီၤ. မ့မ့ၢ် 1 ကရံၣ်သူး 9:16 န့ၣ် တဲဝဲဒၣ် မ့ၢ်မးယမ့ၢ်တစံၣ်တဲၤတဲလီၤဘၣ်တၢ်သးခုကစီၣ်ဘၣ်ဒီး ယကဘၣ်အဖှီၣ်လီၤ. ပတဲသကိးညၣ်အဂ့ၢ်မ့ၢ်အါဒီး မၤစှၤလီၤဝဲတကဲး, ပတဲအီထံဂ့ၢ်ကီၢ်ဂ့ၢ်မ့ၢ်အါတလၢဒီး မၤစှၤလီၤဝဲတကဲးဖိ. ခဲကဲန့ၣ် ပလံာ်စီဆှံသိၣ်လိပှၤဝဲဒၣ်ပှၤခရံာ်ဖိသ့ၣ်တဖၣ်န့ၣ် ပကဘၣ်တဲတၢ်သးခုကစီၣ်လၢကစၢ်ယ့ၣ်ၡူးခရံာ်အဂ့ၢ်, ကွၢ် Facebook မ့ၢ်အါတလၢဒီး စိာ်ဝဲတကဲး, ကွၢ် တၢ် technology နၤ, ကွၢ်တၢ်ထိမ့ၢ်အါဒ်သိးယၤဒီး စိာ်ဝဲတကဲး. Facebook န့ၣ် ယဖျးမးမးလၢ ယ delete ဝဲ Facebook app နၤ ကွၢ်မး အိၣ်ယတၢ်ကၢၣ်သးဘၣ်က့ၤထီၣ်လိာ်လီၤ. အဃိဒီး အဂ့ၤကတၢၢ်န့ၣ်လၢ ပကဘၣ်မၤတၢ်သးခုကစီၣ် ပကဘၣ်စံၣ်တဲၤတဲလီၤတၢ်, အဝဲန့ၣ် မုၢ်သၢနံၤဟါ သုမ့ၢ်ချုးမး ကၢၢ်တဂ့ၤ, လဲၤစၢး နုာ်လီၤကနၣ်သကိး လၢတၢ်ဖးသကိးလံာ် လံာ်ဒိၣ်လံာ်ထီသးသမူ, လံာ်လၢပကဘၣ်မၤလိသကိးန့ၣ်အိၣ်ဒီဒူၣ်, ပတၢ်အိၣ်ဖှိၣ်အံၤယတဲလီၤ, ပတၢ်အိၣ်ဖှိၣ်မူဒါဒီးလီၢ်လၤန့ၣ် အဝဲတ match လီၤသးဘၣ်. အဃိဒီး လၢခံပမၤ ပဖးသကိးလံာ်ဝဲမ့ၢ်ဝံၤမ့ၢ်ဝံၤ ပကဖးဒီးလၢ တၢ်အိၣ်ဖှိၣ်သးပှၢ်လီၢ်လၤဒီးမူဒါတၢ်အိၣ်ဖှိၣ်တၢ်ဖံးတၢ်မၤ ပကဟဲတဆီဆီပကမၤလီၤ. ပမ့ၢ်တဂုာ်ကျဲးစၢးဝံၤလၢတၢ်ဆၢကတီၢ်ဘၣ်ဒီး ပဆိဝဲ, ခီပညီန့ၣ် ပစဲးခံလၢတၢ်သးခုကစီၣ်လီၤ. ဒ်န့ၣ်အသိးလီၤ ပှၤကွဲးဒၣ် တဲဝဲဒၣ် လၢခံကတၢၢ် next one please. ပတဲတၢ်သးခုကစီၣ်အံၤန့ၣ် to preach no commandment except faith in him. ပတဟး judge ပှၤညီဘၣ်နီၤ တၢ်အိၣ်မူ, ဘၣ်ဆၣ်သနာ်က့ ပကတဲဘၣ်ပှၤဂုၤပှၤဂၤ လၢကစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ် မ့ၢ်သ့န့ၣ် ယ underline ဂၤဖဲ no other justification but that he atoned for us. ပဘၣ်တၢ်ပာ်တီပာ်လိၤ ပကစၢ်ပပာ်တီပာ်လိၤတၢ်တသ့ဘၣ်. ဘၣ်ဆၣ်သနာ်က့ ကစၢ်ယ့ၣ်ၡူးခရံာ် ဒုးဃူဒုးဖိးက့ၤပှၤဒီးပၢ်ကစၢ်ယွၤ, ခီဖျိလၢလုၢ်ထီၣ်ဝဲဒၣ်သွံၣ်စီဆှံအဃိဒီး, ပလဲၤလိၤလိၤဆူကစၢ်ယွၤအအိၣ်တက့ၢ်လီၤ. ပဟဲလုၢ်ထီၣ်ပသးလၢပတၢ်မၤဘူၣ်ဖိ, ပတစီတဆှံဘၣ်. No other sanctification but the privilege to sin no more. လၢပသုတမၤလၢၤတၢ်ဒဲးဘးတဂ့ၤအဂီၢ်, သွံၣ်စီဆှံအဂုၤအဂၤတအိၣ်ဘၣ်. ကစၢ်ယ့ၣ်ၡူးခရံာ်ကွံာ်ပှၤအဃိသတးဒီး, ပကဲထီၣ်လံပှၤစီဆှံတကလုာ်လၢယွၤအဂီၢ်လီၤ. အဃိဒီးဒီပုၢ်ဝဲၢ်သးဘိခဲလၢာ်သ့ၣ်ဧၢ, ပဝဲဒၣ်ပတၢ်မၤတၢ်သးခုကစီၣ်အမူအဒါန့ၣ်, ပှၤကွဲးဒၣ်တဲဝဲဒၣ် Our method of proclamation salvation is this, to point out to every heart the loving Lamb who died for us. အဒိၣ်ကတၢၢ်လီၤ. ပဘၣ်တဲပျးပတံၤသကိးပှၤလၢတစူၢ်က့ၤနာ်က့ၤတၢ်သ့ၣ်တဖၣ်, လၢပကထီၣ်ဘၣ်ပှၤအသးတဂၤဘၣ်တဂၤ, ပကတဲပျးဝဲသ့ၣ်လၢပကစၢ်ယ့ၣ်ၡူးခရံာ်လၢမ့ၢ်ဝဲယွၤအဖိလၢဒိးသံသးလၢပဂီၢ်, ဒိးသံသးလၢနဂီၢ်ယဂီၢ်ပှၤတၢ်ဒဲးဘးဖိဂီၢ်ကိးဂၤဒဲးလီၤ. အဝဲမ့မ့ၢ်ဒၣ်လၢယွၤအဖိတဂၤန့ၣ် ဟဲလုၢ်ထီၣ်အသးလၢပဂီၢ်ဒ်သိးပကဒိးန့ၢ်ဘၣ်က့ၤတၢ်အုၣ်က့ၤခီၣ်က့ၤအဂီၢ်န့ၣ်လီၤ. အဝဲန့ၣ် တၢ်လၢပှၤတဲတဲဘၣ်ပှၤ မူဒါအိၣ်လၢပကဘၣ်စံၣ်တဲၤတဲလီၤ ပကစၢ်ယ့ၣ်ၡူးခရံာ်အဂ့ၢ်န့ၣ်လီၤ. ခံဘီတဘီ, ပမူဒါအိၣ်လၢပကဘၣ်အဲၣ်ပဒုၣ်ပဒါ ကီဒိၣ်မး, ကီဒိၣ်မး, တၢ်တဲတခါန့ၣ် ကစၢ်ယ့ၣ်ၡူးခရံာ်မၤလိာ်ပှၤ ပဆိကမိၣ်ညီဂီၢ်ဖိလီၤ. ဘၣ်ဆၣ်သနာ်က့မ့ၢ်လၢပဝဲဒၣ်ပှၤကညီသ့ၣ်တဖၣ်အဂီၢ်, မ့ၢ်တၢ်လၢအကီဝဲဒၣ်ဒိၣ်မးန့ၣ်လီၤ. ပကသ့ၣ်နီၣ်ထီၣ်ဘၣ်က့ၤ ဖဲ 2 ကရံၣ်သူး အဆၢဒိၣ် 20 ဆၢဖိ 15 န့ၣ် ပဝဲဒၣ်တဲဝဲဒၣ်ဒ်အံၤ, အဂ့ၢ်ဒ်အံၤ, တၢ်ဒုးသုးန့ၣ်တမ့ၢ်ဘၣ်သုတၢ်ဘၣ်, မ့ၢ်ယွၤအတၢ်လီၤ. စီၤယဟိၤၡဖးဖဲဒုၣ်ဒါကတီၤထီၣ်အသးလၢကဟဲဒုးအီၤဆၢကတီၢ်န့ၣ်, အဝဲသ့ၣ်ဘၣ်ကိၢ်ဘၣ်ဂီၤ, ပှၤမ့ၢ်ဟဲဒုးဖှိၣ်နၤခံဒူၣ်သၢဒူၣ်ဒီး နတၢ်ကိၢ်တၢ်ဂီၤအိၣ်ကစီဒီလီၤ. ဘၣ်ဆၣ်ဖဲဖဲန့ၣ် ကစၢ်တဲဘၣ်, အဂ့ၢ်ဒ်အံၤ, တၢ်ဒုးသုးန့ၣ်တမ့ၢ်ဘၣ်သုတၢ်ဘၣ်, မ့ၢ်ယွၤအတၢ်လီၤ. ပဝဲဒၣ်ပှၤကညီတဘျီဘျီ ပအဲၣ်ဒိးဟ့ၣ်ကၣ်တၢ်, ပှၤတဂၤန့ၣ်မ့ၢ်မၤဘၣ်ဒိဘၣ်ဖုးပှၤတဘျီ မ့ၢ်တဲဆါဘၣ်ဖုးပှၤမ့ၢ်ဂ့ၤန့ၣ် ပဘၣ်သးတဲဆါကဒါက့ၤ, ပဘၣ်သးဟ့ၣ်ကၣ်တၢ်, ဖဲဖဲအံၤန့ၣ် လံာ်စီဆှံတဲဘၣ်ပှၤ, တလိၣ်နဟ့ၣ်ကၣ်တၢ်, တၢ်ဒုးန့ၣ် တမ့ၢ်ပနီၢ်ကစၢ်တၢ်ဒုး, ပဒုးလၢပဂံၢ်ပဘါတနၢၤ, မ့ၢ်ကစၢ်ယွၤအတၢ်လီၤ. အဃိဒီးပဒီပုၢ်ဝဲၢ်တဂၤဒၣ်လဲာ်လၢမ့ၢ်မၤဆါဘၣ်ပှၤလၢတၢ်စံးတၢ်ကတိၤတၢ်ပာ်သူၣ်ပာ်သး လၢတၢ်တမံၤတမံၤန့ၣ် တလိၣ်ဆၢမုၢ်လၢ်လၢအဝဲကလီၤဘၣ်တၢ်ကီတၢ်ခဲတဂ့ၤ. မးသဲခိၣ် 5 ဆၢဖိ 44 န့ၣ် ကစၢ်ယ့ၣ်ၡူးခရံာ်တဲဝဲဒၣ်ဒ်အံၤ, မ့မ့ၢ်ယဲဒၣ်ယစံးဘၣ်သု အဲၣ်သုဒုၣ်သုဒါတက့ၢ်. ဒီးပှၤလၢအဆိၣ်အၢသုန့ၣ် ဆိၣ်ဂ့ၤအီၤတက့ၢ်. ဒီးပှၤလၢအသးဟ့သုန့ၣ် မၤဂ့ၤအီၤတက့ၢ်. ဒီးပှၤလၢအမၤတရီတပါသု ဒီးမၤအၢမၤနးသုန့ၣ် ဘါထုကဖၣ်န့ၢ်အဂီၢ်တက့ၢ်. ဝံယိၤနါ, ပမၤလိဝံယိၤနါဝံၤလံ. ဝံယိၤနါ ကစၢ်ယွၤတဲအီၤလၢကလဲၤဟ့ၣ်ပလီၢ်ဝဲဒၣ်အဒုၣ်အဒါ, ကလဲၤဟ့ၣ်ပလီၢ်ဝဲဒၣ်ပှၤနံၤနဝ့ဖိ Assyrians ပှၤစူၤရံဖိသ့ၣ်တဖၣ်န့ၣ် လၢကပီၢ်ယၢ်လီၤက့ၤအသးလီၤ. ယဆိကမိၣ်မး, ယအိၣ်ဒီးယဆိကမိၣ် ယထံၣ်တမှံပှၤနံၤနဝ့ဖိသ့ၣ်တဖၣ်န့ၣ် ကမ့ၢ်ဒၣ်ပှၤအဲၣ်တၢ်ကလုၢ်တၢ်ကလိတၢ်ပမၤလိတဘျီဘျီလီၤမးနီၤ. အဝဲအိၣ်ပၠးလၢပီၣ်လဲၣ်နံၤ နမ့ၢ်လဲၤလၢပီၣ်လဲၣ်နံၤန့ၣ် နထံၣ်လီၤ. ပှၤကကူတၢ်သိးတၢ်ဒ်အံၤဒ်နုၤ, လၢ ခီဖျိန့ၣ် ပှၤလၢဒိၣ်ဒိၣ်ဒိၣ်က့မ့ၢ်ဂ့ၤ ပဒိၣ်ပပှၢ်သ့ၣ်တဖၣ်န့ၣ် မၤသံတၢ်ဆူမဲာ်ကဲ အၢသီရိမးလံ. ဘၣ်တဘၣ်န့ၣ် ဝံယိၤနါအဲၣ်ဒိးဒၣ်လၢပှၤတဖၣ် ကစၢ်ယွၤစံၣ်ညီၣ်တၢ်မး, တဘျီဘျီပပာ်သးယဲန့ၣ်မးနီၤ. အဃိဒီး ဖဲကစၢ်ယွၤကလုၢ်လီၤလၢအဝဲကဘၣ်လဲၤဟ့ၣ်ပလီၢ်ဝဲဒၣ်ပှၤနံၤနဝ့ဖိန့ၣ် ပှၤလံာ်စီဆှံတဲဘၣ်ပှၤလီၤ. အဝဲဒိးထီၣ်ကပီၤဒီးလဲၤလၢတၢ်ၡံၣ် လၢမံၤလၤ ဘၣ် 1500 ဂၤခါ, ခဲခဲအံၤန့ၣ် တၢ်ၡံၣ်န့ၣ် ပသ့ၣ်ညါလၢကဲဝဲဒၣ် Spain, အဝဲဒိးထီၣ်ကပီၤဝဲလဲၤဝဲဒၣ်လၢ ခီဖျိဝဲအဲၣ်ဒိးထံၣ်ဝဲဒၣ်လၢ ပှၤနံၤနဝ့ဖိသ့ၣ်တဖၣ်အံၤန့ၣ် လီၤဘၣ်ဝဲဒၣ်လၢ ကစၢ်ယွၤတၢ်စံၣ်ညီၣ်န့ၣ်လီၤ. အဃိဒီး ဒီပုၢ်ဝဲၢ် နၤဒီးယၤပဘၣ်မၤလိဂ့ၤလီၤ. ကစၢ်ယ့ၣ်ၡူးခရံာ်မၤလိာ်ပှၤလၢပကဘၣ်သ့အဲၣ်ပဒုၣ်ပဒါ, ပဘၣ်အဲၣ်ပဒုၣ်ပဒါ, ပမ့ၢ်တဲလိၤလိၤန့ၣ်မးနီၤ, ပဒုၣ်ပဒါစံးတၢ်န့ၣ် တမ့ၢ်ထဲလၢ ပကတဲလၢ KNU ဒီးပယီၤတၢၢ်သးမးနီၤ, ပဒုၣ်ပဒါလၢပဟံၣ်ဖိဃီဖိဒၣ်လဲာ်, ပဒုၣ်ပဒါလၢပတံၤသကိးအဘၢၣ်စၢၤဒၣ်လဲာ်, ပဒုၣ်ပဒါလၢပှၤလၢတစူၢ်က့ၤနာ်က့ၤတၢ်အဘၢၣ်စၢၤဒၣ်လဲာ်, အဝဲန့ၣ်မ့ၢ်ပဒုၣ်ပဒါခဲလၢာ်လီၤ. လီၤလီၤဆီန့ၣ် ပကဘၣ်ဃ့ဘါထုကဖၣ်လၢအဝဲအဂီၢ်လီၤ. ပထံၣ်ဘၣ်လၢ ဖဲစီၤယၤကိာ် အဝဲ လီန့ၢ်အပၢ်တၢ်, အဝဲဟံးန့ၢ်ဝဲဒၣ် ဖိဝဲကိတၢ်ဆိၣ်ဂ့ၤအဃိန့ၣ်, ပမ့ၢ်ဖးဖဲ 1 မိၤၡ့ 27 ဆၢဖိ 41 န့ၣ်, အဝဲခွါစီၤအ့ၡီ ထုးထီၣ်အကလုၢ်, ဒီးပာ်အသးလၢကမၤသံဝဲဒၣ်အပုၢ်စီၤယၤကိာ်အံၤလီၤ. ပှၤဒီပုၢ်ဝဲၢ်လီၤနီၤ, မၤသံလိာ်သးသးဒိၣ်, သုမ့ၢ်ကွၢ်လၢ news ပူၤန့ၣ် ပှၤဒီပုၢ်ဝဲၢ်ခးသံလိာ်သးအိၣ်တဂၤဘၣ်, အဒီပုၢ်ဝဲၢ်လီၤ အဝဲဟဲခးသံအဒီပုၢ်ဝဲၢ်, ဒီပုၢ်ဝဲၢ်အယ့လီၤ, ခးသံဝဲအသးလီၤ. ဘၣ်ဆၣ်သနာ်က့န့ၣ်, ဖဲအံၤန့ၣ် ပထံၣ်အိၣ်လၢပှၤဒီပုၢ်ဝဲၢ်ခံဂၤန့ၣ် လၢမုၢ်နံၤခံကတၢၢ်, တုၤလၢအိၣ်ဒီးဟံၣ်ဖိဃီဖိလီၤဖးသးလၢအနံၣ်ယဲၢ်အလါယဲၢ်, လံာ်စီဆှံတဲဘၣ်ပှၤလၢ ဖဲအထံၣ်ဘၣ်လိာ်က့ၤအသးန့ၣ် တဲဝဲဒၣ်, ယထံၣ်ဘၣ်နမဲာ်လီၤဘၣ်ဒ် ယထံၣ်ဘၣ်ယွၤအမဲာ်လီၤ. သးလၢသ့အဲၣ် ပဒုၣ်ပဒါကြၢးအိၣ်စ့ၢ်ကီးလၢပသးပူၤန့ၣ်လီၤ. သၢဘီတဘီ, ပအိၣ်ဒီးမူဒါလၢပကဘၣ်မၤစၢၤပှၤလၢအဆံးတဖၣ်. ပှၤအဆံးန့ၣ် တမ့ၢ်ဒ်သိးလၢပှၤဖိသၣ် baby ဖိသ့ၣ်တဖၣ်န့ၣ်, လံာ်စီဆှံတဲဝဲ ပှၤလၢအဆံးန့ၣ် အိၣ်ဝဲဒၣ်တဘျုးကလုာ်ညါ. ပှၤအဆံးစံးတၢ်န့ၣ် မ့ၢ်ပှၤဒ်လဲၣ်တကလုာ်လဲၣ်. ပှၤလၢတသ့ၣ်ညါယွၤ, ပှၤဖှီၣ်လၢသူၣ်လၢသး, ပှၤမုၣ်ကမဲ, ပှၤဖိၣ်ဃဲ, ပှၤမဲာ်ဘျီၣ်ခီၣ်ဟးဂီၤ စုတဂ့ၤခီၣ်တဂ့ၤ, ပှၤဘၣ်တၢ်ဆါအကလုာ်ကလုာ်, ပှၤအီၣ်တအိၣ်အီတအိၣ်, ပှၤသ့ၣ်တဖၣ်န့ၣ် ပကိးအီၤလၢ ပှၤအဆံးလၢပဒီပုၢ်ဝဲၢ်အကျါလီၤ. သ့ၣ်နီၣ်ထီၣ်က့ၤ ဖဲကစၢ်ယ့ၣ်ၡူးခရံာ် ပှၤကစံၣ်ညီၣ်ပိာ်မုၣ်တဂၤ, ကစၢ်ယ့ၣ်ၡူးခရံာ်တဲဝဲဒၣ်, သုမ့ၢ်ပာ်လီၤသးလၢသုတၢ်ဒဲးဘးတအိၣ်ဘၣ်န့ၣ်, ပှၤမ့ၢ်ပာ်လီၤသးလၢပှၤတၢ်ဒဲးဘးမ့ၢ်တအိၣ်ဘၣ်န့ၣ်, မ်အကကွံာ်ဆိပိာ်မုၣ်တဂၤအံၤလၢလၢာ်တက့ၢ်. ပာ်ကွံာ်တဘူၣ်နီတဂၤ, အဃိဒီးယတဲမ့ၢ် တဘျီတဘျီန့ၣ်န့ၣ် ဒ်သိးတၢ်အိၣ်ဖှိၣ်သရၣ်လၢအပူၤကွံာ်ဒီး တၢ်အိၣ်ဖှိၣ်သရၣ်ခဲအံၤဟီဒီး ပတဒ်သိး, ဘၣ်မနုၤအဃိလဲၣ်န့ၣ် လၢအပူၤကွံာ်လၢယနီၢ်ဆံးခါန့ၣ် ပအိၣ်ကၠွၤနီၤ, ပမၤလိလံာ်မ့ၢ်တဘၣ်ဘၣ်နီၤ, သရၣ်မုၣ်တီၢ်ပှၤညါပခီၣ်အံၤ ပတိၢ်နီၣ်ဘၣ်န့ၣ် အုၣ်လၢအုၣ်လါ မ့ၢ်လီၤန့ၣ် ပှၤဝ့ၤဝဲပဟၢဖၢဘ့ၣ်ဖဲအံၤ, ပှၤကၠိပနၢ်ပနၢ်ပူၤဖျိ တလိၣ်နတူၢ်နၢ်လၢၤ, ပှၤမၢကံပူယၤဒီးပိာ်မုၣ်, ပှၤလၢမၤအီၣ်လံာ်တဘၣ်ဘၣ်န့ၣ် ကံတၢ်ကကၠိတဂၤဂၤ ပသကိးလၢဒိၣ်ကကၠိအိၣ်ဘၣ်ကၠိတတီၤခံတီၤအိၣ်ရၣ်, ဘၣ်မနုၤဃိလဲၣ် အိၣ်ကၠိတဘူၣ်လၢၤဘၣ် မၤအီၣ်လံာ်တဘၣ် တၢ်ဝဲန့ၣ် သရၣ်တီၢ်ပှၤန့ၣ် ပဆိကမိၣ်လၢအသးဟ့ပှၤတမ့ၢ်ဘၣ် အအဲၣ်ပှၤ အဃိအတီၢ်ပှၤ, ဘၣ်ဆၣ်သနာ်က့ ပသရၣ်တဖၣ်အံၤန့ၣ် အဝဲသ့ၣ်ဟီန့ၣ် တသ့ၣ်ညါဝဲဒၣ်ဘၣ် ဆိကမိၣ်ဝဲဒၣ်ပှၤကိးဂၤဒဲးန့ၣ် မ့ၢ် ပှၤဒ်သိးသိး, ကိးလီၤဝဲတဲဒၣ် all men cannot be first, ပှၤခဲလၢာ်န့ၣ် မ့ၢ်နီၣ်ဂံၢ်တၢတသ့ဘၣ်. ဒ်န့ၣ်ဒီးတနံၤညါန့ၣ် ပအိၣ်ဒီးပှၤဂံၢ်စံးဘၣ်ဆၣ်လၢပတၢ်ပတဒ်သိးဘၣ်တဂၤတဂၤ, နဟံၣ်ဖိဃီဖိန့ၣ် training, ယဟံၣ်ဖိဃီဖိ training, ပှၤလၢ အဝဲ မိၢ်ဒိၣ်ပၢ်ဒိၣ်အဖိလၢအိၣ်ဖျဲၣ်လီၤန့ၣ် စီၤကၤယံၣ်ဒီးစီၤအ့ဘ့လးန့ၣ် ဟဲလီၤဒၢလီၤတဖျၢၣ်ဃီလီၤ. အဝဲ အိၣ်မူတၢ်အိၣ်မူတဒ်သိး, အဃိဒီး ကစၢ်ယ့ၣ်ၡူးခရံာ် တုၤလၢကစၢ်ယ့ၣ်ၡူးခရံာ်ဟဲလီၤအိၣ်ဖျဲၣ်လီၤန့ၣ် အဝဲသိၣ်လိက့ၤပှၤ, ပှၤလၢပထံၣ်အီၤလၢအဂံၢ်စံးဘၣ်ဆၣ်ဒ်သ့ၣ်တဖၣ်န့ၣ် ပဘၣ်မၤစၢၤအီၤအါထီၣ်, ပဘၣ်ဘါထုကဖၣ်လၢအဂီၢ်, ပမ့ၢ်ထံၣ်လၢလဲၤကမူၤလဲၤကမၣ်ကျဲန့ၣ် ပဘၣ်မၤစၢၤဟ့ၣ်ကူၣ်ဟ့ၣ်ဖး, သိၣ်လိနဲၣ်ယုာ်, ကဟုကယာ်, ပဘၣ်မၤစၢၤဝဲသ့ၣ်လီၤ. အဃိဒီးပှၤဖိသၣ်လၢဟဲအိၣ်ကၠိလၢအမဲရကၤဖဲန့ၣ် သရၣ်မုၣ်တဂၤတတီၢ်သုဘၣ်. ပှၤကၠိဖိလၢဟဲအိၣ်ဖဲန့ၣ် အခိၣ်နူာ်လၢ အဃၢၤန့ၣ်အိၣ်ဒီဒူၣ်, ဟဲအိၣ်ဘၣ်လၢအမဲရကၤနာ်က့ တမ့ၢ်ခိၣ်နူာ်ဂ့ၤကိးဂၤဒဲးဘၣ်. ဒီးပှၤဖိသၣ်လၢအမၤလံာ်မ့ၢ်တဘၣ်ဘၣ်န့ၣ် အဝဲသ့ၣ်ဘၣ်အိၣ်တ့ၢ်စဲၤခံလၢကၠိမး, ဘၣ်အိၣ်တ့ၢ်စဲၤခံလၢကၠိဒီးသရၣ်မုၣ်န့ၣ် အိးထီၣ်န့ၢ်ဝဲသ့ၣ်ကဲသိး homework ချၢ, ဒ်သိးမၤလံာ်န့ၣ် ကဘၣ်ဒၣ်ဝဲ, ကဖျိထီၣ်ဒၣ်ဝဲဒ်သိးပှၤဖျိထီၣ်အသိး, အဝဲအံၤန့ၣ် မ့ၢ်စ့ၢ်ကီးတၢ်တမံၤဃီလီၤ. လၢသူၣ်လၢသးလီၤ. လၢသူၣ်လၢသးန့ၣ် ပထံၣ်ဘၣ်ဆၢကတီၢ်ခဲအံၤတဒ်သိးလၢဆၢကတီၢ်လၢအပူၤကွံာ်လၢအနံၣ် 200 လၢပဒိးန့ၢ်တၢ်သးခုကစီၣ်လၢၤဘၣ်. နကွၢ်ဝဲယၤအံၤတဲ ယဟီသရၣ်အံၤမး, ယဟီသရၣ်အံၤ ယကလုၢ်ဖးမုာ်ညါ, ယတဒူသူဃါသုနီတဘျီ, တဘျီဘျီန့ၣ် ယသးပူၤန့ၣ် ယဘၣ်သးတဲတၢ်ဆူၣ်ဆူၣ်ကိၤကိၤနာ်က့န့ၣ် ယဘၣ်ထုးကလုၢ်တဘၣ်မံၤဆူၣ်အံၤန့ၣ် အန့ၣ်ဘၣ်န့ၣ် နကွၢ်လီၢ်ဆ့ၣ်နီၤလီၤဖိဘၣ်အိၣ်ပှဲၤဂၤ အိၣ်လီၢ်ခံခံဂၤသၢ ယမ့ၢ်ဒူတၢ်ဃါတၢ် ယမ့ၢ်တီၢ်ဂၤသုပျိယဲလီၤ, ကၠိသရၣ်တဲအီၤလၢညါန့ၣ် သုဟဲမၤဃုာ်တြီနီတဂၤလၢၤဘၣ်. အဃိဒီး အဝဲအံၤန့ၣ်မ့ၢ်ဒၣ်ပဘၣ်အိၣ်မူအိၣ်ဒါ ပမူဒါဖးဒိၣ်ညါ လၢပကဘၣ်မၤစၢၤက့ၤပှၤလၢအဆံးသ့ၣ်တဖၣ်ဒ်အံၤလီၤ. အခဲအံၤန့ၣ် ယဖိ ပှၤလၢအိၣ်တြီဃီန့ၣ် ပဖိမုၣ်နီၤ ဖိသၣ်ခွါလံ ဆူမဲာ်ညါ 5 နံၣ်တုၤလၢနံၣ် 10 န့ၣ် ကွၢ် ပှၤဖိသၣ်တြီခဲတဖၣ်န့ၣ် ကအၢန့ၢ်ပှၤဖိသၣ်ပှၤသးစၢ်ခဲအံၤ သုမ့ၢ်နီၢ်ယၤနၤ မ့ၢ်တနာ်ယၤ ခိးကွၢ် သရၣ်ဧၢ နတဲဒၣ်န့ၣ်ဖးဘၣ်ညါ က့ၤကီးသုကတဲယၤ အဃိဒီး ကျဲအိၣ်ဝဲဒၣ် ဒ်သိးတၢ်ဆါအိၣ်န့ၣ် ကသံၣ်သရၣ်ကသံၣ်အိၣ်လီၤ. ပဘၣ်ဃုကျဲလီၤ. ပကဘၣ်မၤစၢၤက့ၤ ပဖိပလံၤသ့ၣ်တဖၣ်အံၤလီၤ. နကွၢ်ပှၤသးစၢ်အိၣ်ပှဲၤဂၤလဲၣ်. ကၠီသီတူၢ်စိလိၣ်တဂၤန့ၣ် ယကွၢ်န့ၢ်လၢအနံၣ်လံ. နာ်က့န့ၣ် ပတဘၣ်လိၣ်သးဆံးဘၣ်. အဝဲန့ၣ်ပသ့ၣ်ညါလၢပအိၣ်ဒီးပမူပဒါ, ပအိၣ်ဒီးပမူပဒါဖးဒိၣ်ညါလီၤ. ဖဲမးသဲ 25 အဆၢဖိ 35 တုၤလၢ 36 န့ၣ်, မးသဲ 25 အဆၢဖိ 35 တုၤလၢ 36 ကွဲးဒၣ်တဲဝဲဒၣ်ဒ်အံၤ, အဂ့ၢ်ဒ်အံၤ, တၢ်သးဝံၣ်ယသးဒီးသုဟ့ၣ်အီၤယၤလီၤ. တၢ်သူၣ်ယသးလၢထံဒီးသုဒုးအီယၤလီၤ. ယမ့ၢ်ပှၤတမှံၤဒီးသုတူၢ်လိာ်ယၤလီၤ. ယအိၣ်ဘ့ၣ်ဆ့ဒီးသုဒုးကူဒုးသိးယၤလီၤ. ယဆူးယဆါဒီးသုအိၣ်သကိးယၤလီၤ. ယအိၣ်လၢဃိာ်ပူၤဒီးသုဟဲဆူယအိၣ်လီၤ. တနံၤတဘျီပှၤအတီအလိၤတဖၣ်န့ၣ် ကစံးဆၢအီၤဒီးစံး, ကစၢ်ဧၢ, တၢ်သးဝံၣ်နသးဒီးပဒုးအီနၤမ့ၢ်ဂ့ၤ, တၢ်သူၣ်နသးလၢထံဒီးပဒုးအီနၤမ့ၢ်ဂ့ၤ, ပထံၣ်နၤဖဲလဲၣ်ခီလဲၣ်. နမ့ၢ်ပှၤတမှံၤဒီးပတူၢ်လိာ်နၤမ့ၢ်ဂ့ၤ, နအိၣ်ဘ့ၣ်ဆ့ဒီးပဒုးကူဒုးသးမ့ၢ်ဂ့ၤ, ပထံၣ်ဘၣ်နၤဖဲလဲၣ်ခီလဲၣ်. တၢ်ဆူးတၢ်ဆါနၤမ့ၢ်ဂ့ၤ, နအိၣ်လၢဃိာ်ပူၤမ့ၢ်ဂ့ၤ, ပထံၣ်ဘၣ်နၤဒီးပဟဲဆူနအိၣ်န့ၣ် မ့ၢ်ဖဲလဲၣ်ခီလဲၣ်. ဒီးစီၤပၤကစံးဆၢတၢ်ဒီးစံးဘၣ်အီၤ, ယစံးဘၣ်တဲဘၣ်သုတီတီအံၤ, မ့ၢ်သုမၤပှၤအဆံးကတၢၢ်တဂၤလၢယဒီပုၢ်ဝဲၢ်အကျါအံၤဒီး, မ့ၢ်သုမၤယၤလီၤ. အဝဲအံၤဒုး မ့ၢ်ဒၣ်ပမူပဒါဖးဒိၣ်လၢပကမၤစၢၤဘၣ်ပှၤအဆံးသ့ၣ်တဖၣ်. အဃိဒီးလၢပတၢ်အိၣ်ဖှိၣ်ပူၤန့ၣ် လၢပပှၤကညီအကျါန့ၣ် ပမ့ၢ်ထံၣ်လၢပှၤအဲၣ်ပၢဖိအဲၣ်ပၢမါတၢ်သ့ၣ်တဖၣ်အံၤန့ၣ် ပှၤပာ်ပနီၣ်ဒ်သိးပှၤတၢ်ဒဲးဘးဖိလၢအဒိၣ်ကတၢၢ်. ပမ့ၢ်ထံၣ်ဒ်န့ၣ်သၢပျၢၤအဃိဒီး ပမူပဒါအိၣ်ဝဲဒၣ်ဒိၣ်ကတၢၢ်စ့ၢ်ကီး, ပဘၣ်ဃုကျဲ, ပဘၣ်မၤဒ်လဲၣ်နၤ, တနီၤနီၤဒုး မၤဝဲအိၣ်ခံဆီသၢဆီလွံၢ်ဆီဘျီဒုး တၢ်အိၣ်ဖှိၣ်ဒီးတူၢ်လိာ်တသ့, ဟံၣ်ဖိဃီဖိဒီးတူၢ်လိာ်တသ့, မ့ၢ်န့ၣ် ကစၢ်ယ့ၣ်ၡူးခရံာ်တူၢ်လိာ်သ့, ကစၢ်ယ့ၣ်ၡူးခရံာ်တူၢ်လိာ်သ့, ကစၢ်ယ့ၣ်ၡူးခရံာ်တဲဒၣ် ယလုၢ်ထီၣ်သးတဘျီအံၤလၢပှၤခဲလၢာ်အဂီၢ်လီၤ. Once for all. တၢ်လၢပတူၢ်လိာ်တသ့ဘၣ်န့ၣ် ကစၢ်ယ့ၣ်ၡူးခရံာ်တူၢ်လိာ်ဝဲသ့လီၤ. အဃိဒီး ယတဲဒၣ်လၢကဆူၣ်ကတလၢ သနာ်က့ဒီး မ့ၢ်ဂ့ၤပာ်လီၤလၢ YouTube ဒီးပာ်လီၤလၢ မ့ၢ်တပာ်လီၤဘၣ်ဒီးပာ်လီၤတဂ့ၤ. ဘျၢထံခရံာ်ဖိလၢ နီၢ်ဟးထီၣ်ကွံာ်ပှၤဒ်အံၤသ့ၣ်တဖၣ်န့ၣ်န့ၣ် ဘျၢထံခရံာ်ဖိတူၢ်လိာ်တသ့လၢၤနၤ. ဟၤလ့လူယၤ ကၠီဝံၤသီ ဟၤလ့လူယၤ ကၠီဒုးထူဖျဲးထီၣ်ကရၢကရိ ပှၤပှ့ၤသရိာ်လၢမ့ၢ်လံ ပှၤအီၣ်ထူထူလွဲၤထူထူ အဃိဒီးပဝဲဒၣ်စ့ၢ်ကီး နၤဒီးယၤပမူပဒါအိၣ်လီၤ ပဘၣ်ဆိကမိၣ်ဒီးတၢ်သ့ၣ်တဖၣ်, မ့ၢ်အိၣ်ဘၣ်ပှဲၤလၢပသိးပတၢ်ဒီး ပမ့ၢ်ပာ်အီၤလၢပှၤအဆံးကတၢၢ်ဒီး ပဘၣ်မၤစၢၤအီၤဒိၣ်ကတၢၢ်. လံာ်စီဆှံတဲဘၣ်ပှၤ ဖဲ လံာ်ယၤကိာ်ဆၢဒိၣ် 2 န့ၣ် ဆၢဖိ 25 န့ၣ်, ဒီးဒ်န့ၣ်အသိး ဃဲသဲမုၣ်နီၢ်ရၤဃးတဂၤ တူၢ်လိာ်ကလူးတဖၣ်, ဒီးမၢအက့ၤက့ၤကျဲတဘိဒၣ်ဒီး ဘၣ်စ့ၢ်ကီးတၢ်ပာ်တီပာ်လိၤအီၤလၢတၢ်မၤတဖၣ်အံၤအဃိတမ့ၢ်ဘၣ်ဧါ. ပတဂ့ၤန့ၢ်ပှၤသ့ၣ်တဖၣ်အံၤဘၣ်နီၤ. အဃိဒီး ပှၤဃဲသဲမုၣ်နီၢ်ရၤဃးတဂၤ အတၢ်မၤဂ့ၤန့ၣ် ဘၣ်တၢ်ပာ်တီပာ်လိၤအီၤ. အဃိဒီး ပဝဲဒၣ်နၤယၤသ့ၣ်တဖၣ် ပအိၣ်ဒီးမူဒါအါမး လၢပကဘၣ်စံၣ်တဲၤတဲလီၤတၢ်သးခုကစီၣ်, ပမ့ၢ်ထံၣ်ဖိမုၣ်ဖိခွါဒ်တဖၣ်ဒီး ပဘၣ်ဘါထုကဖၣ်တဲလၢအဂ့ၤ, ပဘၣ်မၤသကိးလီၤ. ဒ်န့ၣ်အသိးလီၤ, ပကဘၣ်သ့အဲၣ်စ့ၢ်ကီးပဒုၣ်ပဒါ, ပမ့ၢ်ထံၣ်ပှၤဒ်သ့ၣ်တဖၣ်ဒီး မ်ပသုတပဒ့ၣ်ဟးဆှဲးဝဲသ့ၣ်တဂ့ၤ, ကွၢ်တလီၤဝဲသ့ၣ်တဂ့ၤ, အဝဲ တၢ်ဆၢကတီၢ်လၢပၢ်လၢပကဘၣ်အဲၣ်လီၤပသး ကွံလီၤပသးလံ. ပတသူၣ်ထီၣ်သးဟ့ဘၣ်, မ့ၢ်သ့န့ၣ် ပကဘါထုကဖၣ်လၢအဂီၢ်. ယဲယမၤညီနုၢ်လီၤ, ယလဲၤဟးအိၣ်သကိးဟံၣ်ဖိဃီဖိတံၤသကိးလီၢ်လံတဂၤဒၣ်လဲာ် ပတဲသကိးတၢ်မ့ၢ်ဝံၤန့ၣ် ယသံကွၢ်ယဘါထုကဖၣ်လၢနဂီၢ်သ့ဧါ, ယအဲၣ်ဒိးဘါထုကဖၣ်ဆၢဂ့ၤဆၢဝါနၤ, ဒ်သိးနကဘၣ်ဆိၣ်ဂ့ၤ, ဒ်သိးနတၢ်စူၢ်တၢ်နာ်သုတဟးဂီၤတဂ့ၤ. အဝဲန့ၣ်န့ၣ် မ့ၢ်ဒၣ်တၢ်ဒုးသ့ၣ်နီၣ်ထီၣ်က့ၤပှၤန့ၣ်လီၤ. လံာ်စီဆှံလၢခံကတၢၢ် 2 ဆၢဖိလီၤ. လံာ် 1 တံၤမသ့း အဆၢဒိၣ် 1 အဆၢဖိ 15 တုၤလၢ 16 န့ၣ်, တၢ်ကတိၤလၢအမ့ၢ်အတီဒီးဂ့ၤလၢပှၤခဲလၢာ်တူၢ်လိာ်တထံၣ်မ့ၢ်အံၤ, ယ့ၣ်ၡူးခရံာ်ဟဲလီၤလၢဟီၣ်ခိၣ်ချၢ ဒ်သိးအကအုၣ်က့ၤခီၣ်က့ၤပှၤတၢ်ဒဲးဘးဖိ လၢယမ့ၢ်အဒိၣ်ကတၢၢ်တဂၤလီၤ. သရၣ်ဖးဒိၣ်စီၤပီလူးမးမၤတၢ်သးခုကစီၣ် ပှၤတီပှၤဖျ့ပှၤကွံာ်လၢလၢ အဝဲပာ်လီၤသးဒ်သိး သးမ့ၢ်ပှၤတၢ်ဒဲးဘးဖိအဒိၣ်ကတၢၢ်တဂၤလီၤ. အဃိဒီးနၤဒီးယၤစ့ၢ်ကီး ပပာ်တီပာ်လိၤပသး ဘူးဧါ. ပမ့ၢ်တၢ်ခ့တၢ်ပှၤ, ပမၤတၢ်ခ့တၢ်ပှၤအတၢ်မၤန့ၣ်လီၤ. လံာ်လူၤကၣ် 5 အဆၢဖိ 32 ကတၢၢ် 1 ဆၢဖိလီၤ. ဝဲဒၣ်တဲဘၣ်ပှၤဒ်အံၤ, ပကစၢ်ယ့ၣ်ၡူးခရံာ်မၢလိာ်ပှၤ, တမ့ၢ်ဘၣ်ယဟဲကိးက့ၤပှၤတီလိၤဘၣ်, မ့ၢ်ပှၤတၢ်ဒဲးဘးဖိလၢတၢ်ပီၢ်ယၢ်လီၤက့ၤအသးအဂ့ၢ်လီၤ. ပတဲဒ်အံၤဒီး တမ့ၢ်လၢပအါပ့ၤ တၢ်ဖံးတၢ်မၤလၢတဂ့ၤတဘၣ်အံၤ, ကစၢ်ယ့ၣ်ၡူးခရံာ်မၤဝဲဒၣ် quotation လၢခံကတၢၢ်, တၢ်ဟဲကိးက့ၤပှၤတီလိၤတမ့ၢ်ဘၣ်, မ့ၢ်ပှၤတၢ်ဒဲးဘးဖိလၢအပီၢ်ယၢ်လီၤက့ၤအသးလီၤ. ပမ့ၢ်သ့ၣ်ညါလီၤသးလၢပမၤတၢ်ဒဲးဘးဒီး ကြၢးလၢပပီၢ်ယၢ်လီၤက့ၤပသးစ့ၢ်ကီးမ့ၢ်နီၤ. ပမၤ, ပလူၤတၢ်ထဲပသး, ပမၤတၢ်ဖဲပသးဒီး ပမ့ၢ်တပီၢ်ယၢ်လီၤစ့ၢ်ကီးပသးဘၣ်, တမ့ၢ်စ့ၢ်ကီးတၢ်အဂ့ၤဘၣ်. ပကစၢ်ယ့ၣ်ၡူးခရံာ်အိၣ်ကိးတူၢ်လိာ်မုာ်ပှၤကိးဂၤဒဲးလီၤ. ယနာ်လၢ တနံၤညါအံၤန့ၣ် ဒုးသ့ၣ်နီၣ်ထီၣ်က့ၤပှၤ ပတၢ်ဂ့ၢ်မိၢ်ပှၢ်မ့ၢ်ဝဲဒၣ်မူဒါလီၤ. မူဒါလၢအလီၤဘၣ်ပှၤ ဖဲပအိၣ်မူအိၣ်ဂဲၤဒံးအဆၢကတီၢ်, ပတအိၣ်မူဘၣ်နံၣ် 100, ယဆိကမိၣ်, ဖဲပအိၣ်မူအိၣ်ဂဲၤဒံးအဆၢကတီၢ်ဒီး မူဒါလၢအလီၤဘၣ်ပှၤဒ်ပမ့ၢ်ပှၤစူၢ်က့ၤနာ်က့ၤတၢ်ဖိတဂၤဘၣ်တဂၤ, ဒ်မ့ၢ်တၢ်အိၣ်ဖှိၣ်ခိၣ်နၢ်အသိး, ဒ်မ့ၢ်တၢ်အိၣ်ဖှိၣ်တဖုအသိး, ပကမၤသကိးအဂ့ၤကတၢၢ်, ပကမၤသကိးလၢတၢ်အဲၣ်တၢ်ကွံ, ပကမၤသကိးလၢတၢ်ဃူတၢ်ဖိး, တုၤလၢတၢ်လၢတၢ်ပှဲၤတစုန့ၣ်တက့ၢ်. ပဃ့ဘါထုကဖၣ်. ခဲကနံၣ်အံၤ, မ်လၢပကစၢ်သးဘိယ့ၣ်ၡူးခရံာ်အဘျုးအဖှိၣ်, ပၢ်ကစၢ်ယွၤအတၢ်အဲၣ်ဒိၣ် ဒီးသးမုၢ်စီဆှံအတၢ်ရ့လိာ်မုာ်လိာ်, ယွၤသၢတဂၤတဂၤဃီအဘျုးအဖှိၣ် ထုးထီၣ်တၢ်စိတၢ်ကမီၤဒီးတၢ်ဃူတၢ်မုာ်, မ်ကလီၤဝဲလၢယွၤအပှၤမုၢ်သ့ၣ်တဖၣ်အံၤအလိၤကိးဒံကိးနီၢ်ဂၤဒဲး, စးထီၣ်ခဲအံၤ ဒီးဆူညါ, ဒီးစိၤစိၤအဃၣ်ဃၣ်န့ၣ်တက့ၢ်.